ဝါ လဲၣ်နီၤ ဟါလၢအဂ့ၤ နၤလၢအဂ့ၤ ဒီပုၢ်ဝဲၢ်, ပဝဲဒၣ်ပဲာ်ထံနီၤဖးတစဲးဖိ, မ့ၢ်သုကနၣ်ဝဲ, သုကနၣ်ဝဲယါနီၤ ပဲာ်ထံနီၤဖးတၢ်တစဲးဖိန့ၣ် သုကနၣ်ဝဲမ့ၢ်ဘၣ်ဒီးဘၣ်ဒၣ်, မ့ၢ်ဘၣ်ဒီး ဟံးန့ၢ်, မ့ၢ်တဘၣ် တၢ်ပဲာ်ထံနီၤဖးလၢ အဝဲ ဒ်သိးယတၢ်ထံၣ်တဂၤလီၤ, မ့ၢ်ပှၤဝံၤလီၤ. ကဲ, ယကအဲၣ်ဒိးတဲယၤလဲၣ်, ဖဲမဟါတနံၤန့ၣ် ပသ့ၣ်ညါဘၣ်ဝဲလၢ အဝဲသုးက့ 6 သုးရ့ၣ် 17 အခွဲးသုးပာ်ဖှိၣ် လဲၤထီၣ်ခးဝဲဒၣ် ပယီၤသုးကလၢၤ အါဂၤနၢ်ဟူဘၣ်ဝဲဒၣ်လံ, အါဂၤသ့ၣ်ညါဘၣ်ဝဲဒၣ်လံ. ဒီးဒ့ၣ်ဝဲဒၣ်ကျိန့ၣ် တၢ်စုကဝဲၤန့ၣ် အဝဲ 43 ခိၣ်ဒီး ဖီၣ်ချုးဝဲဒၣ်ဒုၣ်ဒါ ပယီၤလၢအအၢအသီတဒူၣ်အံၤ စစ်ကောင်စီ အဖီန့ၣ် ဖီၣ်ဝဲဒၣ်ချုးခဲလၢာ်န့ၣ် 17 ဂၤ. ကဲ, မ့မ့ၢ်ပှၤဒိကနၣ်တၢ်ဖိသ့ၣ်တဖၣ်န့ၣ် သုဝဲသုဆိကမိၣ်ယၤလဲၣ်, သုဟ့ၣ်ဝဲသုတၢ်ထံၣ်ဧါ. ပဒုၣ်ပဒါန့ၣ် ပဖီၣ်မ့ၢ်န့ၢ်လံဘျီန့ၣ် ပကဘၣ်မၤကလဲၣ် သ့ၣ်ညါယဲနီၤ. အဃိန့ၣ် မ့မ့ၢ်ယၤဒီးယတၢ်ထံၣ်န့ၣ် ဒုၣ်ဒါလၢပဖီၣ်န့ၢ်အီၤန့ၣ် မ့ၢ်ပဖီၣ်န့ၢ်အီၤလၢ တၢ်ဒုးပျီပူၤဒုး အနီၢ်ကီၢ်န့ၣ်ဒုး ပထံကီၢ်ဒုး မ့ၢ် democracy ထံကီၢ်ဒံးဘၣ်. ပတမ့ၢ် democracy ထံကီၢ်ဘၣ်. ဒီးထံကီၢ် ပထံကီၢ်စ့ၢ်ကီးတအိၣ်ဘၣ်. ဒီးပတမ့ၢ်စ့ၢ်ကီးတၢ်ထံကီၢ်ဘၣ်. ဒီးပတမ့ၢ်စ့ၢ်ကီးဝဲဒၣ် NATO အဖွဲ့ဝင် ဘီမုၢ်စၢဖှိၣ်ကရၢအတၢ်ကရၢကရိအဖဲယ့ၢ်ဘၣ်. ပဒုၣ်ပဒါလၢပဖီၣ်ချုးဒုန့ၣ် နီၣ်ဂံၢ်တၢထံၣ်န့ၣ် ပကဘၣ်ရှဲဝဲ, ပကဘၣ်မၤသံဝဲ, ပတဘၣ်ပျဲဒိၣ်မူအီၤလၢၤဘၣ်. တၢ်ဘၣ်မနုၤပဒုၣ်ပဒါ ဒီးခံထံၣ်ထံၣ် ပမ့ၢ်တမၤသံအီၤဘၣ်တခီဒီး ပကဘၣ်အိၣ်ဃာ်ဝဲလၢတၢ်ဒုးဃာ်ပူၤ လၢဃိာ်ပူၤ လၢဆိးပူၤထီၣ်ပူၤ, အဝဲန့ၣ်မ့ၢ်ဝဲဒၣ်ယတၢ်ထံၣ်န့ၣ်လီၤ. ဘၣ်မနုၤအဃိသတးလဲၣ်, ထံကီၢ်ကိးဘ့ၣ်ဒဲးလီၤ. မ့မ့ၢ်ပှၤပာ်လီၤတၢ်စုကဝဲၤလၢပှၤတူၢ်ဃာ်ဘၣ်သးလၢတၢ်ဒုးပျီပူၤ, ပှၤသ့ၣ်တဖၣ်န့ၣ် အါတက့ၢ်လၢပှၤဖီၣ်န့ၢ်ဝဲဒၣ်ဝံၤဘျီန့ၣ် ပှၤပဝဲဆိးထီၣ်ပူၤ ပှၤဒိးဘၣ်ဝဲဒၣ်တၢ်ကမၣ် မ့ၢ်ဘျီန့ၣ် ပှၤတဲဘၣ်ဝဲဒၣ်ဘၣ်ဃးလၢထံရူၢ်ကီၢ်သဲးမ့ၢ်ဂ့ၤ တၢ်သိၣ်တၢ်သီတၢ်ဘျၢ, ဝံၤဘျီန့ၣ် ပှၤဒုးအိၣ်ဝဲလၢဆိးထီၣ်ပူၤ, ဒီးအနံၣ်မ့ၢ်ပှဲၤလီၤန့ၣ် ပှၤပျၢ်ကွံာ်ဝဲဒၣ်. အဝဲန့ၣ်မ့ၢ်ထံကီၢ်တၢ်ဒုးတၢ်ယၤတၢ်သိၣ်တၢ်သီ, ဒီးမ့မ့ၢ်လၢပဒုၣ်ပဒါလၢ အတတူၢ်ဃာ်သးဘၣ်ဒီး တူၢ်သံသး, တုၤလၢဘၣ်ဒိဘၣ်ထံး, မ့တမ့ၢ်တုၤလၢကျိချံပှၤသၣ်သ့ၣ်တဖၣ်လၢာ်မး, ဒီးပဖီၣ်သမူန့ၢ်အီၤန့ၣ် တၢ်ပၢ်န့ၣ်ပှၤမၤသံခဲလၢာ်လီၤ. ပဒုၣ်ပဒါလၢပခါလီၤသးတၢ်ဒုးပျီအိၣ် ဘၣ်ဒိဘၣ်ထံးန့ၣ် ဘၣ်မၤသံအီၤလီၤ. ဒီးမ့တမ့ၢ်အီၤန့ၣ် အကျိချံလၢာ်ဒီး ပဘၣ်မၤသံအီၤလီၤ. တၢ်ဘၣ်မနုၤအဃိသတးန့ၣ် မ့မ့ၢ်လၢ အဝဲတူၢ်ဃာ် အဝဲတူၢ်ဘၣ်တန့ၢ်လၢၤဘၣ်ဒီး အဝဲမ့ၢ်ယိၤထီၣ်အစုဒီး အဝဲမ့ၢ်တူၢ်ဃာ်ဝဲအသး အဝဲမ့ၢ်နဲၣ်ဆၢလီၤန့ၣ် ပှၤသ့ၣ်တဖၣ်န့ၣ် ပကဘၣ်သိၣ်က့ၤသီက့ၤအီၤလီၤန့ၣ် ပကဘၣ်ဒိးဝဲလၢဆိးထီၣ်လီၤ. ဘၣ်မနုၤအဃိသတးန့ၣ် ပယီၤန့ၣ် အဝဲဖီၣ်ဝဲဒၣ်မ့ၢ်ချုးဝဲဒၣ်ပကီၢ်သူလ့ၤသုးမုၢ်ဒိၣ် ပကီၢ်သူလ့ၤသုးဖိတဂၤဂၤန့ၣ် အါတက့ၢ်လၢအသုမၤသံဝဲဒၣ်, တပာ်မူဒၣ်ကြီကြီဘၣ်နီၤ, ပာ်မူန့ၣ်အိၣ်ဒၣ်ဆါ, အါတက့ၢ်လၢအသုမၤသံဝဲဒၣ် ဒီးမၤဒၢၣ်မၤလီၢ်ဝဲ ထီဝဲဒၣ် ဒီးမၤဟးဂီၤဝဲအခိၣ်နီၣ်, တုၤမ့ၢ်လၢပှၤတဂၤန့ၣ် အိၣ်လၢဆိးပူၤထီၣ်ပူၤအနံၣ် 10 ဖဲန့ၣ် 20 ဖဲန့ၣ်, ဒီးမ့ၢ်ဟးထီၣ်ဘၣ်ဆိးပူၤထီၣ်ပူၤလံလီၤန့ၣ် အခိၣ်နူာ်တမၤတၢ်လၢၤဘၣ်, ဒီးနသူအီၤတသ့လၢၤဘၣ်. အဝဲန့ၣ်ဒ်န့ၣ်လီၤ. အဃိသတးန့ၣ် ဝဲဒၣ်ပဒုၣ်ပဒါန့ၣ်မၤဝဲဒ်န့ၣ်, ဒီးပဒုၣ်ပဒါန့ၣ် ဖီၣ်အီၤမ့ၢ်ချုးလီၤန့ၣ် ကမူၤသုကတွံၢ်သုကထိသုကတဲာ်သုကမၤဒၢၣ်သုကမၤလီၢ်သုကမၤဆူးမၤဆါသုကလုာ်လုာ်, အဝဲန့ၣ်န့ၣ် ဘၣ်သ့ၣ်ညါဝဲ ဘၣ်မနုၤအဃိသတးန့ၣ် တၢ်လၢ ပယီၤစ့ၢ်ကီးစံးတကလုာ်အံၤန့ၣ် ဘၣ်တၢ်ပာ်ပနီၣ်ဃာ်အီၤလၢဟီၣ်ခိၣ်ဘ့ၣ်န့ၣ် အိၣ်ဒီးအထံအကီၢ် အိၣ်ဒီး အဘိ ဒီး လၢခဲလၢာ်ခဲပျီ အအိၣ်စ့ၢ်ကီးဒၣ်ဒီးအကျိၣ်အစ့ အအိၣ်ဒၣ်လၢကညီကီၢ်လါတဘ့ၣ်အပူၤန့ၣ် အါတက့ၢ်ပှၤသူဝဲစ့န့ၣ်န့ၣ် မ့ၢ်ဒၣ်ပယီၤစ့ ဒီးကိးဝဲဒၣ်မံၤလၢကၠၣ် ဒီး ထံကီၢ်တဘ့ၣ်လၢအိၣ်ဒီး အစ့ အိၣ်ဒီးအထူသနူန့ၣ်န့ၣ် အနီၢ်ကီၢ်န့ၣ်န့ၣ် ပဝဲဒၣ်ပကီၢ်သူလ့ၤသုးမုၢ်ဒိၣ်န့ၣ်န့ၣ် အသုကိးဝဲပှၤလၢသဘီခီၣ်ထံးခါန့ၣ် ဒ်သိးဝဲကိးပှၤလၢသဘီလၢတမျၢ်ဒိၣ်အသိးန့ၣ် အဝဲမ့ၢ်ချုးပှၤန့ၣ် နီၢ်ကီၢ်န့ၣ် အဝဲတကြၢးမၤသံပှၤဘၣ်. အဝဲကဘၣ်ကြၢး သိၣ်က့ၤသီက့ၤပှၤ ကဘၣ်စံယိပှၤဒီးကဘၣ် ဒုးအီၣ်ဒုးအီပှၤလၢအဝံၣ်အဆၢဒီး မ့မ့ၢ်န့ၣ် ကဘၣ် ဒုးဃာ်ဝဲ ဆိးထီၣ်ဝဲနံၣ်ဝဲလီၢ်ဒီး ကဘၣ်ပာ်ထီၣ်ဝဲ တဘၣ်မၤဟးဂီၤဝဲဒၣ်ဘၣ်. ဒီးပထံၣ်ဘၣ်လၢ သုးမီၤစိရိၤလၢအအၢသီတဖုန့ၣ် အဝဲအိၣ်ဒီးအထံအကီၢ် အိၣ်ဒီး အကျိၣ်အစ့ အဝဲပၢတၢ်ပာ်တၢ်လံ အဝဲဖီၣ်ချုးဒၣ်တမျၢ်ဒိၣ်ဒ်သိး ကိးဝဲဒၣ်သဘိဒ်သိး ပဝဲဒၣ်အံၤန့ၣ် ပှၤကိးဝဲလၢသဘိလီၤ. ဒီးပှၤဖီၣ်ချုးအီၤလီၤန့ၣ် ပှၤမၤသံပှၤ ပှၤမၤအၢပှၤ ပှၤမၤဆူးမၤဆါပှၤ ပှၤမၤသံဒီးပထံဖိကီၢ်ဖိ ပှၤမၤသံဒီးကမျၢၢ်ဒီးသဝီဖိ ဒီးပှၤအိၣ်ဒီးပှၤစိကမီၤမးန့ၣ် မၤပှၤထဲအံၤသးတုၤဒီးမၤပှၤ ခွဲးယာ်အိၣ်အသိးန့ၣ် လၢပဝဲဒၣ်လၢဘၣ်တၢ်ကိးပှၤလၢ တမျၢ်ဒိၣ်လၢပထံပကီၢ်တအိၣ် ပကျိၣ်ပစ့တအိၣ်ဘၣ်သ့ၣ်တဖၣ်အံၤန့ၣ် ပဒုၣ်ပဒါန့ၣ် ပဖီၣ်မ့ၢ်ချုးန့ၣ် ပမ့ၢ်မၤအီၤလၢအအၢအၢသီသီန့ၣ်န့ၣ် မ့ၢ်တၢ်လၢအဂ့ၤကတၢၢ်လီၤ. ဘၣ်မနုၤအဃိလဲၣ် တၢ်ပဒုၣ်ပဒါဧါ, သနာ်က့သုမ့ၢ်မၤန့ၣ် သုတဘၣ်ဒုးဖျါအီၤလၢ social media ဘၣ်, သုတဘၣ်ပာ်ဖျါအီၤလၢ video file ဘၣ်, သုမ့ၢ်ပာ်ဖျါအီၤလၢ social media လီၤန့ၣ်န့ၣ် ပှၤအါဂၤထံၣ်တၢ်န့ၣ် တူၢ်တန့ၢ်ဘၣ်ဒီး ပှၤကထံၣ်လၢပအၢပသီအဃိသတးန့ၣ် ပှၤကဃုပတၢ်ကမၣ်, လၢတၢ်ဂ့ၢ်ဝဲန့ၣ်အဃိန့ၣ်န့ၣ် ပဒုၣ်ပဒါတဂီၤနီတဂၤဘၣ်, ဒီး ရှဲဝဲခဲလၢာ် သုမ့ၢ်တရှဲဘၣ်န့ၣ်န့ၣ် သုဘၣ်ပျိးဃာ်လၢဆိးထီၣ် သုဘၣ်အိၣ်ဒီးဥပဒေ, တၢ်လၢပဒုးအီၣ်ထံဒုးအီၣ်ကီၢ်န့ၣ်န့ၣ် ပအိၣ်ဒီးထံကီၢ် ဥပဒေတၢ်သိၣ်တၢ်သီ တၢ်ဘျၢ, သုးနာ်က့သ့ၣ်န့ၣ် အိၣ်ဒီးတၢ်သိၣ်တၢ်သီတၢ်ဘျၢ, အဃိသတးန့ၣ်န့ၣ် ပကဘၣ် ပမ့ၢ်တမၤသံအီၤဘၣ်ဆၣ်သနာ်က့န့ၣ် ပကဘၣ်ဒုးလီၤလၢ ဃိာ်ပူၤလၢကုၢ်ပူၤန့ၣ်န့ၣ် ပှဲၤနံၣ်ပှဲၤလါန့ၣ် ကဘၣ်အိၣ်ဒီးတၢ်သိၣ်တၢ်သီတၢ်ဘျၢ, ကဘၣ်အိၣ်ဒီးဥပဒေ, အဃိသတးန့ၣ် ပဒုးအီၣ်ထံဒုးအီၣ်ကီၢ်န့ၣ် ပတၢ်သိၣ်တၢ်သီတၢ်ဘျၢဥပဒေမ့ၢ်တအိၣ်ဘၣ်, ပဒုၣ်ပဒါပဖီၣ်န့ၢ်အီၤန့ၢ်လံ, ပကဒုးအီၣ်ဒီးမ့ၤကၠီ ပကဒုးအီၣ်ဒီးမ့ၤဒီးကသူ ဝံၣ်ဝံၣ်ဆၢဆၢ ပကဆဲးန့ၢ်အီၤဒီးကသံၣ်သပၣ်, ဒီးပကမၤဘျါဂ့ၤအီၤ ယါဘျါဂ့ၤအီၤဝံၤလီၤန့ၣ် ပကပျၢ်က့ၤအီၤန့ၣ် အဝဲန့ၣ်န့ၣ် အဝဲန့ၣ်တၢ်ပၢၢ်ဆၢတဖုဝဲန့ၣ် မ့ၢ်တၢ်ပၢၢ်ဆၢလၢအယီၤဘျၣ်လီၤ တိၢ်နီၣ်ဃာ်, တၢ်ပၢၢ်ဆၢတမ့ၢ်တတီဘၣ်, တၢ်ပၢၢ် တိၢ်နီၣ်ဃာ်, အဃိသတးန့ၣ် တမ့ၢ်လၢယတဲဆါ KNU KNLA ဒီးယတဲဆါကီၢ်သူလ့ၤသုးမုၢ်ဒိၣ်တမ့ၢ်ဘၣ်, ယဟ့ၣ်သဆၣ်ထီၣ်နသုခံတၢ်လီၤ, ယတဲဟ့ၣ်ဂံၢ်ဟ့ၣ်ဘါနသုလီၤ, တမ့ၢ်ယတဲဆါဘၣ်, ဘၣ်မနုၤအဃိသတးလဲၣ်န့ၣ် နသုမ့ၢ်ပာ်လီၤသုသးလၢသုဒုးအီၣ်သုထံသုကီၢ်လံလီၤန့ၣ် သုကဘၣ်အိၣ်ဒီးသုတၢ်သ့ၣ်တဖၣ်န့ၣ် ကဘၣ်ထုးထီၣ်တၢ်သိၣ်တၢ်သီတၢ်ဘျၢ, ကဘၣ်အိၣ်ဒီးစ့ ကဘၣ်အိၣ်ဒီးပီၢ်ရီ, ကဘၣ်အိၣ်ဒီး judge, ကဘၣ်အိၣ်ဒီး lawyer, ဒီး တၢ်မၤလၢပမၤအီၤလံန့ၣ်န့ၣ် စ့န့ၣ်တအိၣ်ဘၣ်, ပီၢ်ရီတအိၣ်ဘၣ်, judge တအိၣ်ဘၣ်, တၢ်တအိၣ်နီတမံၤဘၣ်. ဒီးပဒုၣ်ပဒါလၢပဖီၣ်န့ၢ်လီၤန့ၣ်န့ၣ် ပကဒုးအီၣ်မ့ၤထံ ပကပျၢ်က့ၤအီၤ, ပကသွါအီၤလၢတဘီတယါ, ပကတဲတ့ၢ်အီၤဒ်သိး သုးခိၣ်ဒးဘီတဲဝဲအပိၢ်စၢ်ဒီး သွဲအီၤလၢတဘီတယါဝံၤလီၤန့ၣ် ပျၢ်က့ၤအီၤဒ်မၤနၢၤဖီတၢၢ်တန့ၢ်ဘၣ်. သုမ့ၢ်တနာ်ယၤဘၣ်န့ၣ် သုစၢ်ကွၢ် ဘၣ်မနုၤအဃိသတးန့ၣ် လၢပဒုၣ်ပဒါန့ၣ် ပှၤကညီတဂၤ ဒုၣ်ဒါတဂၤန့ၣ် ပကဒုးအီၤတဘျီလီၤ, ပတဒုးအီၤခံဘျီဘၣ်. မ့ၢ်ဧါ, ပဒုၣ်ပဒါတဂၤ ပဒုးအီၤတဘျီန့ၣ် ပန့ၢ်အီၤလံဒီး ပမ့ၢ်ပျၢ်ပှဲၤကွံာ်အီၤဒီး ပဒုၣ်ပဒါဝဲန့ၣ် က့ၤမ့ၢ်တုၤဒီးလၢအလီၢ်အကျဲလီၤန့ၣ် တၢတဘျီန့ၣ် နကမၤနၢၤတၢ်ခံဘျီဘျီန့ၣ် ဒုၣ်ဒါ ကဆှါလီၤက့ၤ ဒုၣ်ဒါသ့ၣ်ညါတၢ်အိၣ်သးလံ. ဘျီန့ၣ် ဒုၣ်ဒါ မ့ၢ်ခးနၤ နမ့ၢ်သံနီၢ်ခံဂၤသၢဂၤမး လၢတၢ်ဂ့ၢ်ဝဲန့ၣ်အဃိန့ၣ် တၢ်လၢ ပဒုၣ်ပဒါတဂၤန့ၣ် ပဘၣ်ဒုးအီၤတဘျီလီၤ, ပတဘၣ်ဒုးအီၤခံဘျီဘၣ်. အအံၤန့ၣ် ပထံၣ်ဘၣ်လၢသုးရ့ၣ် 17 သုးက့ 6 ပှၤဖီၣ်ဝဲဒၣ် ပယီၤသုးခိၣ်ဖးဒိၣ်တဂၤ ကဲသုးကျိၤခိၣ်စ့ၣ်ကၠီမူ ဒီးကူစါယါဘျါဝံၤလီၤန့ၣ်န့ၣ် သီတၢ်လၢသဘီတယါ, တၢ်လၢပယီၤန့ၣ် ယတဲသုဝံၤလံ ဒီပုၢ်ဝဲၢ်သ့ၣ်, နမၤအီၤမ့ၢ်တဘၣ်ဘၣ်ဒီး ငါလိမၣ်သးလီၤ, အဝဲမၤတဘၣ်ဘၣ် ငါလိမၣ်သးလီၤ. တိၢ်နီၣ်ဂၤ, အဃိန့ၣ် အဝဲကမၤတၢ်လၢအခုၣ်တပၤ, ဘၣ်ဆၣ်သနာ်က့န့ၣ် ပှၤကညီန့ၣ်န့ၣ် ဆှါတလဲဆှါတလီၤပယီၤပျုၢ်ဘၣ်န့ၣ် သ့ၣ်နီၣ်ထီၣ်ကဒါက့ၤ လၢတၢ်ဂ့ၢ်ဝဲန့ၣ်အဃိသတးန့ၣ် ယအဲၣ်ဒိးလၢ ကီၢ်သူလ့ၤသုးမုၢ်ဒိၣ်သ့ၣ်တဖၣ် ဒီး KNU KNLA သုးပာ်ဖှိၣ် PDF သ့ၣ်တဖၣ် ယအဲၣ်ဒိးလၢ ဒုၣ်ဒါလၢသုဖီၣ်မ့ၢ်န့ၣ်န့ၣ် အမ့ၢ်တူၢ်ဃာ်သးလၢတၢ်ဒုးပျီပူၤ ဒီးမ့ၢ်ဟဲက့ၤပာ်တၢ်စုကဝဲၤလၢသုအိၣ် နသုကဘၣ်စံၣ်ညီၣ်အီၤလၢတၢ်စံၣ်ညီၣ် လၢတၢ်သိၣ်တၢ်သီတၢ်ဘျၢ သုကဘၣ်ထုးဝဲတၢ်သိၣ်တၢ်သီတၢ်ဘျၢ သုကဘၣ်တ့အီၤဒီးဆိဒီးထီၣ်ဒီးကကနၤ သုကဘၣ်အိၣ်ဒီးသုစံၣ်ညီၣ်ကွီၢ် သုကဘၣ်အိၣ်ဒီးသု lawyer သုကဘၣ်အိၣ်ဒီးသုပီၢ်ရီ ဒ်သိးပှၤထံဂၤကီၢ်ဂၤမၤဝဲအသီန့ၣ် သုကဘၣ်တအိၣ်ထီၣ် သုကဘၣ်မၤအီၤဒ်န့ၣ် ဒီးမ့မ့ၢ်လၢပှၤလၢတတူၢ်ဃာ်သးပှၤဒီးခးခးခးမ့ၢ်တုၤလၢ အကျိချံလၢာ်တစုမးဒီးဖီၣ်သးန့ၣ် သုကဘၣ်မၤသံလီၤ. တိၢ်နီၣ်ဂၤ လၢတၢ်ဂ့ၢ်ဝဲန့ၣ်အဃိသတးန့ၣ် လၢနာမည်ကြီးတမ့ၢ်ငါ သုမ့ၢ်အဲၣ်ဒိးလၢသုမံၤလၤသၣ်ကပီၤ သုမံၤဒိၣ်ကလီကလီဒ်ကလုာ်န့ၣ်န့ၣ် သုစဲးမၤဆူမဲာ်ညါနံၣ် 20 ဂ့ၤ 30 ဂ့ၤန့ၣ် သုထံသုကီၢ်တန့ၢ်ဘၣ်. ယအဲၣ်ဒိးတဲယဲလီၤ. ကမျၢၢ်ပဲာ်ထံနီၤဖး တဘၣ်ဝဲန့ၣ် ဟဲ comment သ့ တဘၣ်တနီတမံၤဘၣ်. ဘၣ်မနုၤအဃိသတးလဲၣ် ယဲဒၣ်န့ၣ် ယတၢ်ပာ်လီၤန့ၣ် ဒုၣ်ဒါတဂၤန့ၣ် ယတအဲၣ်ဒိးဒုးအီၤခံဘျီဘၣ်. ဒုၣ်ဒါတဂၤန့ၣ် ယအဲၣ်ဒိးဒုးအီၤတဘျီလီၤ. အဃိသတးန့ၣ်န့ၣ် တၢ်လၢ ပဒုၣ်ပဒါန့ၣ်န့ၣ် ဒုၣ်ပဒါလီၤ. အဃိသတးယအဲၣ်ဒိးတဲဒုးသ့ၣ်ညါသုယဲလီၤ. တၢ်ဘျုးကိးဒံကိးဂၤဒဲး.